လၢဂ့ၤ နံၤလၢဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တနံၤညါအံၤ ဟဲထံၣ်လိာ်သးဒီးပပဒိၣ်ကနဲဖီဒီးလံ, အဃိသတးဒီးအဝဲဒၣ်န့ၣ်လၢသုးက့သၢတကပၤ, ဒီးလၢအပူၤကွံာ်န့ၣ် ထံၣ်လိာ်သးတဘျီလံ, ဟဲဟ့ၣ်အီၤလံာ်ဒၢတဖျၢၣ်, တနံၤညါအံၤဒီးလံာ်ဒၢဟဲနုာ်ဃီၤကဒီးတဖျၢၣ်ဒီး အဃိသတးဒီးကိးညါ လၢအဝဲဒၣ်တလဲၤလၢတၢ်လီၢ်အဂၤဒံးဘၣ်, အဃိသတးန့ၣ်ဒီးထံၣ်ဘၣ်လိာ်သးနီၤ. အဃိသတးဒီး ယဟဲကၠီၤလံာ်ဒၢတဖျၢၣ်န့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ် KNBC အတၢ်အိၣ်ဖှိၣ်ဖိတဒူၣ်နီၤ, လၢတပာ်ဖျါအမံၤဘၣ်, အသုဝဲသ့ၣ်တဖၣ်န့ၣ်ဒီး အိၣ်ဝဲဒၣ်တၢ်လီၢ်န့ၣ်လၢ Saint Paul, Minnesota ကီၢ်အမဲရကၤ, လံာ်ဒၢတဖျၢၣ်န့ၣ်ဒီး အဝဲဆှၢဃီၤဝဲဒၣ်န့ၣ် တဲဝဲဒၣ်မၤစၢၤဝဲဒၣ်သုးက့သၢ လၢသုးအတၢ်လိၣ်တကပၤ ခဲလၢာ်န့ၣ် 305,000 န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤ မ့ၢ်ဝဲဒၣ်လံာ်ဒၢထဲတဖျၢၣ် ဒီးယဆိကမိၣ်လၢသုးက့သၢတကပၤဒီး တၢ်လိၣ်တၢ်ဆှၢဒုးအိၣ်ထီၣ်နီၢ်နီၢ်လီၤ. ဖဲမုၢ်ဂီၤန့ၣ်ဒီး ပနၢ်ဟူဒံး တၢ်ဟူးတၢ်ဂဲၤဒုၣ်ဒါသ့ၣ်တဖၣ်န့ၣ် ဟဲမၤပှၤဆါမး, အဃိသတးဒီးန့ၣ်ဒီး လံာ်ဒၢတဖျၢၣ်အံၤ ပစံးဘျုးဘၣ်က့ၤ အဝဲဒၣ်ဒူၣ်ဖိထၢဖိတဒူၣ်အံၤ လၢတပာ်ဖျါမံၤဘၣ် အိၣ်ဝဲဒၣ်လၢ Saint Paul, Minnesota ဒိၣ်မးန့ၣ်လီၤ. လံာ်ဒၢတဖျၢၣ်ဒီးဟ့ၣ်လီၤက့ၤလၢ ပဒိၣ်အစုပူၤ, အဝဲအံၤဒီးပှၤလၢအမၤစၢၤတၢ်သ့ၣ်တဖၣ် နကထံၣ်ဘၣ်က့ၤ နလံာ်ဒၢန့ၣ် ဟဲဟ့ၣ်လီၤန့ၢ်နၤ လၢပှၤဘၣ်မူဘၣ်ဒါအစုပူၤ လီၤတံၢ်လီၤဆဲးတုၤဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. ခီဖျိ ပသရၣ်တဂၤအံၤအတၢ်ဟဲ ဒီးဟ့ၣ်တၢ်ဆီၣ်ထွဲမၤစၢၤ, တၢ်ဆီၣ်ထွဲမၤစၢၤအံၤလၢ ဟဲခီဖျိဝဲဒၣ်လၢပသရၣ်အံၤအဖီခိၣ်န့ၣ် ပစံးဘျုးဘၣ် သရၣ်သမါမ့ၢ်ဂ့ၤ, ခိၣ်နၢ်မ့ၢ်ဂ့ၤ, ဒီပုၢ်ဝဲၢ်လၢအိၣ်လၢထံဂုၤကီၢ်ဂၤ, ဒီးလၢအတၢ်အိၣ်ဆီၣ်ထွဲက့ၤ, ဒီးထံၣ်သ့ၣ်ညါဝဲဒၣ် ပတၢ်အိၣ်သး, ဒီးပလဲၤခီဖျိဘၣ်တၢ်လၢပကွၢ်ဆၢၣ်မဲာ်တၢ်အဖီခိၣ်တၢ်လိၣ်ဒီး ဆီၣ်ထွဲမၤစၢၤဝဲအဃိန့ၣ်ဒီး ပစံးဘျုးဒိၣ်မးန့ၣ်လီၤ. ဒီး ပတၢ်ဒုးတၢ်ယၤတဝံၤဒံးဘၣ်, ပတၢ်ဂဲၤလိာ်တဝံၤဒံးဘၣ်. အဃိဒီး တၢ်ဒုးတၢ်ယၤအိၣ် တၢ်ပိာ်ထွဲထီၣ်အခံလၢ တၢ်ကီတၢ်ခဲလၢထံဖိကီၢ်ဖိကမျၢၢ် တၢ်အီၣ်ကူအီၣ်လၢကပိာ်ထွဲထီၣ်အခံလီၤ. ဒီးခီဖျိလၢသုတၢ်သုသ့ၣ်ညါ ဒီးသုတၢ်အိၣ်ဆီၣ်ထွဲအဃိဒီး စံးဘျုးသုဒိၣ်ဒိၣ်အါအါလီၤ. ဒီးကစၢ်ယွၤကဆိၣ်ဂ့ၤသု, ကလဲၤတၢ်ဒီးသု, ဒီးကမၤန့ၢ်အီၣ်ကဲ ဒီးဒိၣ်ထီၣ်ထီထီၣ်လၢ တၢ်အိၣ်မူတၢ်လဲၤခီဖျိသကိးအပူၤ, ဒီးမၤသကိးတၢ်လၢပှၤကလုာ်တၢ်ဖံးတၢ်မၤအပူၤ, လၢသးတဖျၢၣ်ဃီ, တလၢတၢ်သးဃူလီၤဃီၤလိာ်သးအပူၤ, မ့ၢ်တၢ်ကတိၤတဆံးတက့ၢ်လီၤမး တၢ်ဘျုး. မ့ၢ်အဝဲန့ၣ်မ့ၢ်ဝဲဒၣ်ပပဒိၣ် အတၢ်ကတိၤစံးဘျုးစံးဖှိၣ်က့ၤပှၤလၢအမၤစၢၤတၢ်သ့ၣ်တဖၣ်န့ၣ်လီၤ. ဒ်သိးဒီးပဒိၣ်ပာ်ဖျါထီၣ်ဝဲဒၣ်လီၤ. ခီပညီတၢ်ဒုးတၢ်ယၤမ့ၢ်အိၣ်ထီၣ်ဒီး အဝဲဒၣ်ပှၤဘၣ်ကီဘၣ်ခဲသ့ၣ်တဖၣ်အတၢ်လိၣ် လၢတၢ်အီၣ်တၢ်အီတကပၤန့ၣ်ဒီး ကပိာ်ထွဲထီၣ်ဝဲဒၣ်အခံစ့ၢ်ကီးန့ၣ်လီၤ. အဃိသတးဒီးန့ၣ်ဒီး သုမ့ၢ်အဲၣ်ဘၣ်ပသုးက့သၢ ပှၤဘၣ်ကီဘၣ်ခဲမ့ၢ်ဂ့ၤ လၢသုးမုၢ်သံၣ်ဘိတကပၤမ့ၢ်ဂ့ၤ, သုဆီၣ်ထွဲမၤစၢၤအီၤသ့, ခီဖျိလံစုပူၤ သုမ့ၢ်သ့ၣ်ညါ ပပဒိၣ်အနီၢ်ကစၢ်ဒၣ်ဝဲ သုဆဲးကျိးလိၤလိၤလၢအဝဲအိၣ်သ့စ့ၢ်ကီးန့ၣ်လီၤ. တၢ်ကတိၤလီၤတဲာ်အိၣ်မ့ၢ်ဧါ. တၢ်ဘျုးလီၤ, တၢ်ဘျုးဖးဒိၣ်. အဝဲဒၣ်တၢ်ကတိၤလီၤတဲာ်မ့ၢ်တအိၣ်လၢၤဘၣ်ဒီး ပကမၤကတၢၢ်က့ၤ ပတၢ်ဂီၤမူတဖုညါကခဲအံၤလီၤ. တၢ်ဘျုးလီၤ.